နီၤ မိၢ်ပၢ်သရၣ်သမါဒီပုၢ်ဝဲၢ်တမူတကိးတၢ်လီၢ်ကိးပူၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါလၢအမ့ၢ်ဝဲဒၣ်လါ November 16 သီ 2023 လၢယအိၣ်က့ၤဟဲန့ၣ် ဟါလီၤခီဃိးနၣ်ရံၣ်မဲာ်လီၤနီၤ. ဟဲတဟါဟါဒီးနီၢ်ကးထီၣ်ကဲကဲ, ဟဲအါဒီးနီၢ်ကးထီၣ်ကဲကဲ ဝံသးစူၤလီၤနီၤ. ပှၤတဂၤမၤတၢ်မျိုးအါလီၤဒီး ပှၤဘၣ်လူၤတၢ်ဆၢကတီၢ် နါယံၤနီၤ တဘျီတခီၣ်ဒီးတအီၣ်ထါလၢၤက့ဘၣ်. ဒ်လဲၣ်ဒ်လဲၣ်ဒီး ပကဟဲတဲလိာ်သးနီၤ အဝဲတၢ်ကစီၣ်ဘၣ်ဃးလၢ တၢ်ကစီၣ်ခံထံၣ်လၢတဟါညါအံၤ ဘၣ်ထွဲဝဲဒၣ်ဒီးတၢ်ဒုးတၢ်ယၤလၢအံၣ်စရ့လး Palestine ဒီးအဝဲ ဘၣ်ဃးဒီး အဝဲဒၣ် APEC တၢ်အိၣ်ဖှိၣ်လၢအမ့ၢ်ဝဲဒၣ် Xi Jinping ဒီး Joe Biden တိကီၢ်လိာ်သးအဂ့ၢ် ပိာ်ထွဲတစဲးဖိန့ၣ်လီၤ. ဒီးပှၤတနီၤနီၤဟဲသံကွၢ်ဒီးယၤလၢ Ukraine Russia တၢ်ဒုးလဲၤတုၤလံဖဲလဲၣ်နီၤ. ဘၣ်မနုၤဃိလဲၣ် ဒ်သိးယတဲန့ၣ် ဆၢကတီၢ်ခဲခဲန့ၣ် ပတနၢ်ဟူဝဲဒၣ် Ukraine Russia တၢ်ကစီၣ်သ့ၣ်တဖၣ်န့ၣ် update တအါဘၣ်. ဒီးအဟဲအါဝဲဒၣ်လၢအံၣ်စရ့လးနီၤ. ဒီးတမ့ၢ်ဝဲဒၣ်လၢ Ukraine Russia တၢ်ဒုးဝံၤလံတမ့ၢ်ဘၣ်. အဒုးလိာ်အသးကိးမုၢ်နံၤလီၤ ဒီပုၢ်ဝဲၢ် အဒုးကိးမုၢ်နံၤ အဒုးဆူၣ်မး အဒုးကနၣ်ဟီ တၢ်မ့ၢ်သးလၢအဝဲတၢ်ကစီၣ်အီၤဒုးတဟဲကၠီၤန့ၢ်ပှၤအါအါဘၣ်အဃိန့ၣ်ဒီး ပတဲတဘၣ်ယံၤဘၣ်မ့ၢ်ဧါ. တၢ်ဒ်သိးပတဲလၢတၢ်ဒုးဒုးယံာ်ဒုးထွဲလီၤဒီး ပှၤမၤတၢ်ကစီၣ်ကျါနာ်က့ မၤဝဲဒီးကဘၣ်လူၤဝဲဒၣ်တၢ်ကစီၣ်လၢကိၢ်ကိၢ်လၢၤလၢၤ ခဲအံၤ အဖၢမုၢ်မ့ၢ်နီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် ပကဟဲတဲလိာ်သးဒီး original တၢ်ကစီၣ်အလံာ်န့ၣ် အိၣ်ဝဲဒၣ်ဖဲတၢ်ဂီၤမူတဘိဖဲလဲၣ်လၢကွၢ်ဝဲဒၣ်သ့နီၤ ကွၢ်လီၤတံၢ်က့ၤအီၤဒီး ပကဒုးနဲၣ်လိာ်သးတၢ်ဂီၤမူ ဘၣ်ထွဲဘၣ်ဃးဝဲဒၣ်ဒီး တဟါညါအံၤ လၢပကတဲအဂ့ၢ်န့ၣ်လီၤ. ဒီးတၢ်ကစီၣ်ခဲခဲန့ၣ် အဝဲပမ့ၢ်ကနၣ်န့ၣ် အလီၤဂာ်တၢ်ကစီၣ်တခီတၢၤအိၣ်တခါက့ သနာ်က့ဒီး ဒ်သိးယတဲနီၤ ဝံသးစူၤ နၢ်ပၢၢ်လၢတၢ်ကစီၣ်သ့ၣ်တဖၣ်န့ၣ်ဒီး ပတဲန့ၣ်သးတၢ်ကစီၣ်ဟဲန့ၣ်လီၤ. ဒီးပတနၢ်ဟူဝဲဒၣ်တၢ်ကစီၣ်လၢ Hamas သ့ၣ်တခီပၤန့ၣ် ဟဲဝဲဒၣ်အါဘၣ်ဒီး အဝဲသ့ၣ်န့ၣ် တဟဲကၠီၤန့ၢ်ပှၤ တၢ် video သ့ၣ် တၢ်ဂီၤမူသ့ၣ်အါအါဒ်သိးလၢအဝဲဒၣ် အံၣ်စရ့လးအသုး IDF ခဲကဲဘၣ် ခဲကဲန့ၣ် IDF န့ၣ် လဲၤဒုးတၢ်တဆီတဆီတဆီန့ၣ် ဒိတၢ်ဂီၤမူရဲၣ်ကီၤဃာ် ဒီးတၢ်ကစီၣ်န့ၣ် ပနၢ်ဟူဝဲဒၣ်လၢဟဲလၢအံၣ်စရ့လးတပၤ ဟဲဝဲဒၣ်လၢ IDF ဟဲဝဲဒၣ်အံၣ်စရ့လးတၢ်ကစီၣ်သန့တခီပၤလဲၣ်လဲၣ်လီၤနီၤ. ဒီးလၢအဂုၤအဂၤလီၤဆီဒၣ်တၢ်ခဲခဲအံၤလၢ IDF အသုး အံၣ်စရ့လးအသုးလၢဝဲနုာ်လီၤဝဲဒၣ်လၢ ပတဲဝဲဒၣ်တၢ်ဆါဟံၣ်ခဲခဲ အဝဲသ့ၣ်ဝဲနုာ်ခးတၢ်လၢတၢ်ဆါဟံၣ်အပူၤန့ၣ်မ့ၢ်နီၤ. ဒီးတၢ်ကစီၣ်လၢအဂၤ ပှၤမၤတၢ်ကစီၣ်ဖိလၢအဂၤန့ၣ် တပာ်ဘၣ်. ဘၣ်မနုၤအဃိလဲၣ် ဘၣ်မနုၤအဃိလဲၣ်နီၤ ပမ့ၢ်ကွၢ်က့ၤန့ၣ် အဝဲဒၣ် ပမ့ၢ်ထံၣ်ဘၣ်တၢ်ဒုးတၢ်ယၤတၢ်ဟူးတၢ်ဂဲၤလၢအဂၤအဂၤန့ၣ်မ့ၢ်နီၤ တၢ်ဒုးအိၣ်အလီၢ်န့ၣ် တၢ်ကစီၣ်သန့လၢအဂၤလဲၤဃုာ်ဝဲဒၣ်ကွ့ၢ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 ်ဒီးမၤန့ၢ်တၢ်ကစီၣ်မ့ၢ်နီၤ. ဒီးပကနၢ်ဟူတၢ်ကစီၣ်ဟဲဝဲဒၣ်လၢတၢ်ကစီၣ်သန့လၢအလီၤဆီလိာ်သး ဒီးခဲခဲအံၤနီၤ တၢ်ကၢ်စှၤသီအတီၢ်ပူၤအံၤ စးထီၣ်ဝဲဒၣ်ဖဲလၢအဝဲ Gaza အပူၤ Gaza City လၢအံၣ်စရ့လးဝဲနုာ်လီၤန့ၣ် ပတမၤန့ၢ်ဝဲဒၣ်တၢ်ကစီၣ်လၢဟဲဝဲဒၣ်လၢအဂုၤအဂၤဘၣ်ဒီး အဘူးကတၢၢ်ဖဲအဝဲနုာ်လီၤခးတၢ်ဖဲလၢခဲခဲအံၤလၢ တၢ်ဆါဟံၣ် Shifa အပူၤန့ၣ် တၢ်ကစီၣ်လၢသန့လၢအဂၤသ့ၣ်တဖၣ်န့ၣ် တပိာ်ထွဲထီၣ်အခံဒီး တမၤန့ၢ်လီၤတံၢ်လီၤဆဲးဘၣ် ဒီးပနၢ်ဟူဘၣ်ထဲလၢ IDF ဟဲကၠီၤန့ၢ်ပှၤတၢ်ကစီၣ်လဲၣ်လဲၣ်လီၤ. အဃိသတးန့ၣ်ဒီး ကွၢ်ဝဲဒၣ်ဖဲဖဲအံၤနီၤ ဘၣ်ထွဲဘၣ်ဃးဝဲဒၣ်ဒီးတၢ်ကစီၣ်လၢပကတဲန့ၣ်လီၤသးတဟါညါအံၤနီၤ ဘၣ်မနုၤအဃိလဲၣ် သမူသကိး အဝဲဒၣ် ဒ်သိးပတဲန့ၣ်မ့ၢ်နီၤ အဝဲဒၣ် ခံသီသၢသီလံနီၤ, ခံသီသၢသီဆဲးတဲာ်လံလၢအဝဲဒၣ်အံၣ်စရ့လးဝဲနုာ်လီၤဝဲဒၣ်ဆူ တၢ်ဆါဟံၣ်အပူၤ လဲၤခးတၢ်တုၤလၢတၢ်ဆါဟံၣ်အပူၤမ့ၢ်တဲနီၤ, ဘၣ်မနုၤဃိလၢအပူၤကွံာ်န့ၣ် အသ့ၣ်ညါဝဲမ့ၢ်ယၤ အံၣ်စရ့လးတဲဝဲထီဘိလီၤနီၤ, Hamas န့ၣ် အိၣ်ဝဲဒၣ်ဖဲတၢ်ဆါဟံၣ်အဖီလာ် တၢ်ဆါဟံၣ်အပူၤ တၢ်ဆါဟံၣ်အကပိာ်ကပၤ တၢ်ပူၤတၢ်တ့ၤ ဒ်သိးပတဲသ့ၣ်တဖၣ်န့ၣ်မ့ၢ်နီၤ, ဆိကမိၣ်သးပနၢ်ပၢၢ်လီၤ ပတဲကဲန့ၣ် အဃိသတးန့ၣ်ဒီးအတဲဝဲဒၣ်ထီဘိ, ဒီးလၢအတဲဝဲဒၣ်ကဲန့ၣ်အဖီခိၣ်န့ၣ်နီၤ အဝဲဒၣ် အကဘၣ်ဒုးနဲၣ်ပၠးစ့ၢ်ကီးဝဲတၢ်အုၣ်ကီၤသးမ့ၢ်ယၤ, ဘၣ်မနုၤဃိလဲၣ် တၢ်ကရၢကရိဧါမ့ၢ် ကီၢ်တဘျုးဘ့ၣ်မ့ၢ်ယၤသ့ၣ်တဖၣ်န့ၣ်န့ၣ် ခဲန့ၣ်ကွၢ်ဝဲဒၣ် အံၣ်စရ့လးန့ၣ် ထံၣ်ဝဲဒၣ်လၢအတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အကမၣ်နီၤ, မ့ၢ်သုမ့ၢ်ထံၣ်လၢအကမၣ် အတကမၣ်န့ၣ်ဒုး အတဘၣ်ဃးယၤဘၣ်နီၤ, ပှၤလၢသုကထံၣ်လီၤ, ဘၣ်ဆၣ်သနာ်က့ဒီး ပကတဲန့ၣ်လီၤသးဒ်သိးလၢတၢ်ကစီၣ်တဲဝဲမ့ၢ်ယၤ, ဘၣ်မနုၤဃိလဲၣ် ဟီၣ်ခိၣ်ချၢပှၤအိၣ်တဘျုး တဘျုးကရၢတဘျုးကရၢမ့ၢ်ယၤ အဃိသတးဒီး အဝဲဒၣ်ပှၤတကရၢရၢဒီးတၢ်ဆိကမိၣ်ဟဲတမံၤ ပှၤရၢရၢကထံၣ်တၢ်ဂၤမံၤဂၤမံၤ အဖီခိၣ်နီၤ ထံၣ်တၢ်ဒ်သိးဘၣ်, အဃိန့ၣ်ဒီး အဝဲ ပတဲန့ၣ်လီၤသးဒီး ခဲခဲဒီး ဒ်သိးပတဲန့ၣ်နီၤ မ့ၢ် UN မ့ၢ် WHO ဧါ, ဒီးမ့ၢ်အဝဲဒၣ်ကီၢ်တဘျုးဘ့ၣ်မ့ၢ် Turkey ဧါနီၤ ကီၢ်လၢအဂုၤအဂၤသ့ၣ်တဖၣ်န့ၣ် ကွၢ်ဝဲအံၣ်စရ့လး အတၢ်ဝဲနုာ်လီၤခးဝဲဒၣ်တၢ်ဆါဟံၣ်သ့ၣ်တဖၣ်န့ၣ် ဒုးဒီး နမ့ၢ်ကွၢ်တကပၤလၢဟီၣ်ခိၣ်အတၢ်သိၣ်တၢ်သီန့ၣ် ပသ့ၣ်ညါဝဲဒၣ်လၢ တၢ်ဒုးတၢ်ယၤအိၣ်အလီၢ်ဖဲလဲၣ်အိၣ်နာ်က့န့ၣ် ကၠိ တၢ်ဆါဟံၣ်နီၤ တၢ်အိၣ်ဆူၣ်အိၣ်ချ့ဝဲၤကျိၤအလီၢ်အကျဲ သ့ၣ်တဖၣ်န့ၣ် တၢ်တဘၣ်ဒုးလိာ်အသးဘၣ် တၢ်တဘၣ်ခးလိာ်သးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သိၣ်တၢ်သီလၢအိၣ်ဝဲဒၣ်န့ၣ်လီၤ. ဒီးတၢ်ကဘၣ်ဟးဆှဲးအီၤမ့ၢ်နီၤ တၢ်လီၢ်သ့ၣ်တဖၣ်န့ၣ် တၢ်တဘၣ်ခးဘၣ် ဘၣ်ဆၣ်သနာ်က့ဒီး ခဲခဲန့ၣ် တချုးလၢအဝဲဒၣ် IDF သုးဝဲနုာ်ဝဲဒၣ်လၢ Shifa တၢ်ဆါဟံၣ်အပူၤဘၣ်န့ၣ် ထဲလီၤလၢ အဝဲဒၣ်ပကတဲလၢအ move နီၤ လဲၤဃီၤဝဲဒၣ်ဖဲအကပိာ်ကပၤန့ၣ်မးန့ၣ် WHO အမ့ၢ် UN အမ့ၢ်ဒီးထံကီၢ်လၢအဂုၤအဂၤသ့ၣ်တဖၣ်န့ၣ် ကွၢ်ဘူၣ်မဲရၣ်မ့ၢ်နီၤ ဘူၣ်မဲရၣ်တဲအံၣ်စရ့လးန့ၣ် လၢတဘၣ်လဲၤဒုးတၢ်ဖဲလၢ တၢ်ဆါဟံၣ်ကပိာ်ကပၤမ့ၢ်ဧါ, မၤတကးဘၣ် ခဲကဲန့ၣ် အံၣ်စရ့လးဘီနုာ်ပၠးလၢတၢ်ဆါဟံၣ်အပူၤဒံးနီၤ ဘၣ်တဲလၢအကပၤဒီးအပူၤမ့ၢ်န့ၣ် ဝဲနုာ်ဆူဒံး ဘၣ်မနုၤအဃိလဲၣ် တၢ်တဲဝဲထီဘိလီၤမ့ၢ်ဧါ ဟါမၢ်အိၣ်ဖဲအံၤ ဟါမၢ်အိၣ်ဖဲန့ၣ်နီၤ ဟါမၢ်အိၣ်လၢအံၤလၢဘၣ် ဖဲတၢ်ဆါဟံၣ် ပပာ်ဒ်သိးပတဲန့ၣ် အဃိန့ၣ် ဒ်သိးလၢအတဲဝဲအသိးန့ၣ် ခဲကဲန့ၣ် အံၣ်စရ့လးန့ၣ် ကဘၣ်လဲၤဘုးထီၣ်ဝဲဒၣ် တၢ်အုၣ်ကီၤသးသ့ၣ်တဖၣ်ဒီး ကဘၣ်ဟဲက့ၤဒုးနဲၣ်ဝဲဒၣ်ဟီၣ်ခိၣ်ဒီတဖျၢၣ် ဒ်လၢအတဲဝဲအသိးန့ၣ် မ့မ့ၢ်တပှၢ်တၢၢ်ဒီး ပတဲတ့ၢ်မးလၢအဝဲန့ၣ်န့ၣ် အတၢ်ကမၣ်ပူၤလီၤ အဲၣ်ဒိးစံးဒၣ်န့ၣ်မ့ၢ်နီၤ အတၢ်ကမၣ်ပူၤဒီးပှၤထံၣ်ကမၣ်တၢ်သ့ၣ်တဖၣ်န့ၣ် မ့ၢ်ကဲဃဲၤ မ့ၢ်ယၤအိၣ်ဖဲအိၣ်ဖဲမ့ၢ်ယၤ အဃိန့ၣ် အံၣ်စရ့လးကဘၣ်ဝဲနုာ်ဘၣ်လံဒီး ကဘၣ်ဝဲနုာ်ဝဲတုၤလၢဟဲက့ၤထုးထီၣ်တၢ်သူၣ်တၢ်ပှ့ၤ တၢ်ကပှ့ၤကဖုခဲလၢာ်လၢကဒုးနဲၣ်ပၠးဝဲဒၣ် ပှၤလၢနနၤယၤပှၤပကွၢ်တၢ်ဒီး ပှၤလၢအဝ့ၤဖးတၢ်တရၢသ့ၣ်တဖၣ်မ့ၢ်နီၤ အဃိန့ၣ်ဒီးမၤဝဲဒၣ်လံဒီးလဲၤဝဲဒၣ်တဆီတဆီလံ အဖီခိၣ်န့ၣ်ဒီး တကးဒံးဘၣ်န့ၣ်နီၤ လၢအမဲရကၤ နာ်က့န့ၣ် ပှၤပာ်ဒ့ၣ်ပာ်ကမၣ်က့ အဝဲဒၣ်ပှၤပာ်ဒ့ၣ်ပာ်ကမၣ်က့စံးတၢ်န့ၣ် အဝဲဒၣ်န့ၣ် ခီ ဟ့ၣ်ဝဲဒၣ်တၢ်ခွဲးတၢ်ယာ် ဟ့ၣ်ဝဲဒၣ်တၢ်ပျဲလၢအံၣ်စရ့လးန့ၣ် ကဘၣ်လဲၤဒုးတၢ်ဖဲန့ၣ်ဖဲန့ၣ် ကဘၣ်မၤတၢ်က့မ့ၢ်ဧါ အမဲရကၤတဲတမ့ၢ်ဘၣ်နီၤ အမဲရကၤတဲဝဲဒၣ်လၢတမ့ၢ်လၢသးဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီး သးဟ့ၣ်ဝဲဒၣ် green light မ့ၢ်အိၣ်လၢအံၣ်စရ့လးန့ၣ် ကဘၣ်လဲၤမၤ အတမ့ၢ်ဘၣ်ဒီး တၢ်ခဲလၢာ်ကဲထီၣ်သးန့ၣ် ဒိးသန့ၤသးလၢအံၣ်စရ့လးလီၤနီၤ အဝဲဒၣ်န့ၣ် အိၣ်ကဲဝဲဒၣ် follower လီၤ ပှၤကညီလၢပတဲဝဲဒၣ် path န့ၣ်ဒီး အဘၣ် follow ဝဲဒၣ် အဘၣ် support ဝဲဒၣ် အသိၣ်မှံၤလီၤမ့ၢ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အံၣ်စရ့လးအသုးလၢအဝဲနုာ်လီၤခးတၢ် commando အမ့ၢ် အဝဲဒၣ် IDF သ့ၣ်တဖၣ်န့ၣ် လၢအဝဲနုာ်လီၤဝဲဒၣ်ခဲကနံၣ်အံၤန့ၣ် ကဘၣ်ဟဲစိာ်ဒီးဒုးနဲၣ်ပၠးဝဲဒၣ်ပှၤတၢ်အုၣ်သး လၢဟီၣ်ခိၣ်ချၢဒီတဖျၢၣ်ညါ ဒ်သိးလၢအတၢ်ကမၣ်ကပူၤ ပှၤထံၣ်ကမၣ်သ့ၣ်တဖၣ်ကပူၤန့ၣ်ဒီး မၤဝဲဒၣ်လဲၤဝဲဒၣ်ဒီးဒုးနဲၣ်ပၠးပှၤတဆီတဆီဒ်သိးပတဲန့ၣ် ဒ်သိးနကွၢ်ခဲကနံၣ်အံၤ အဝဲတၢ်ဆါဟံၣ်အပူၤ တဲဝဲဒၣ် နကွၢ်ဖဲန့ၣ် အိၣ်ဒီးပှၤဆါကဒ့မ့ၢ်ဧါ, ပှၤဆါကဒ့ဘျီဒီးအိၣ်ဝဲဒၣ်ဒီး မ့ၢ် AR ဟါ အဝဲဒၣ် တမ့ၢ် AR ဘၣ် ကိးဝဲ rifle ဟါ မ့ၢ်မဲာ်ကျိ magazine တၢ်အိၣ်ဒီဒူၣ်ဒီထၢဖဲပကိးတဘၣ်ဘၣ်နီၤ, ပကွၢ်ပနၢ်ပၢၢ်လီၤ ပယာ်ဘၣ်လီၤဖဲန့ၣ် IDF သုးဆၢထၢၣ်နီၤ, ဒီးနဲၣ်ပၠးဝဲဒၣ်အဝဲအံၤနီၤ မတၤဒုအပူၤလီၤ တၢ်ဆါဟံၣ်အပူၤဝဲအံၤ ပှၤဆါ အဝဲအိၣ်ဝဲဒၣ်ဒီး ပှၤထိၣ်မနုၤလဲၣ် ပှၤထိၣ် သးဟါ ပှၤထိၣ်မနုၤမတၤမ့ၢ်ယါ, အဃိန့ၣ် အဝဲတၢ်ဆါဟံၣ်အပူၤနီၤ တမ့ၢ်ဝဲဒၣ်လၢဘီလိကွ့ဘၣ်အဃိဒီး ကွၢ်မ့ၢ်ထံနီၤ အဝဲအံၤန့ၣ် တၢ်မ့ၢ်တၢ်တီဒီး ကၠီမနုၤဂၤနီၤ IDF ဟဲစိာ်ဝဲဒၣ်ရဲၣ်လီၤဝဲဒၣ်တခါခါမ့ၢ်ယါ, အန့ၣ်ခါပကတဲပၠးန့ၢ်လိာ်သးမ့ၢ်ယါ, ဝဲဒီးဖဲဖဲတခါဒီး ကစၢ်တဲကစၢ်အၢၣ်လီၤတဂၤလီၤ, ဖဲဖဲအံၤန့ၣ် နကထံၣ်ဝဲဒၣ်အဝဲအံၤနီၤ ကျိ magazine အမ့ၢ်မ့ၣ်ပိၢ်အတၢ်တဘျုးမံၤတၢ်တဘျုးမျိုး လၢအဝဲဒၣ်အံၣ်စရ့လးတဲဝဲဒၣ်လၢအဝဲန့ၣ် တၢ်ဒိၣ်ခိၣ်သၣ် ဒီးဆ့ကၤသ့ၣ်တဖၣ်န့ၣ်လီၤ ပှၤဆ့ကၤဒီသဒၢသ့ၣ်တဖၣ်န့ၣ်မ့ၢ်နီၤ, ဒီးတဲဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ်လၢပမၤန့ၢ်အီၤလၢတၢ်ဆါဟံၣ်အပူၤန့ၣ်လီၤ. တမ့ၢ်ဝဲဒၣ်လၢဘီလိကွ့ တမ့ၢ်ဝဲဒၣ်လၢထံကျိပူၤဘၣ်အဃိသတးန့ၣ် အဝဲအံၤန့ၣ် ဒ်သိးလၢအဝဲဒၣ်အံၣ်စရ့လးတဲဝဲဒၣ် Hamas အိၣ်ဖဲအံၤ Hamas အိၣ်ဖဲန့ၣ်နီၤ ဝဲနုာ်လီၤဒီးဘုးထုးထီၣ်ဝဲဒၣ်လၢ ဝဲနုာ်လီၤဝဲဒၣ်ဒီးဃိထီၣ်ဝဲဒၣ်သ့ၣ်တဖၣ်န့ၣ် ဟဲစိာ်ဒုးန့ၢ်ဝဲဒၣ်န့ၣ်လီၤ. ဒီးဖဲဖဲမုၢ်ကအုနကထံၣ်ဝဲဒၣ် ခီမုၢ်ခိၣ်လၢအဝဲဒၣ်မၤဝဲဒၣ်ရဲၣ်ကီးန့ၣ် မၢဝဲဒၣ်ပှၤရဲၣ်ကီးဃီဒီး ပရှဲခီခီတဲပၠးခီခီနီၤ, ဒ်သိးပတဲန့ၣ် တၢ်ကစီၣ်ဒီးဒ်သိးန့ၣ် ပထံၣ်ဟဲဝဲဒၣ်ထဲလၢအံၣ်စရ့လး IDF တခီပၤလီၤ. လၢ Hamas ဒီးတဟဲစိာ်န့ၢ်ပှၤတၢ်ကစီၣ်အါဘၣ် ဒီးအဝဲအံၤန့ၣ် နကထံၣ်ဝဲဒၣ်ဖဲဖဲအံၤကါတခိၣ်နီၤ သမူသကိး, ဖဲဖဲန့ၣ် ကါဝါဝါတခိၣ်အံၤန့ၣ် အဝဲဒၣ်သုးတဂၤအံၤ မ့ၢ်ဒၣ်ဝဲအံၣ်စရ့လးသုးနီၤ တဲဝဲဒၣ်အံၤ ကါဝါဝါတခိၣ်အံၤန့ၣ် မ့ၢ်ဝဲဒၣ်ကါတခိၣ်လၢ အဘၣ်ထွဲဘၣ်ဃးလိာ်သးဒီး မ့ၢ်ဝဲဒၣ်ကါတခိၣ်ဃီလၢ အဝဲနုာ်လီၤဝဲဒၣ်ဆူ October 7 သီလၢအဝဲနုာ်လီၤဝဲဒၣ်ဆူ အံၣ်စရ့လး attack မ့ၢ်နီၤ လဲၤဝဲနုာ်ခးဝဲဒၣ်အံၣ်စရ့လးန့ၣ်န့ၣ် မ့ၢ်ဝဲဒၣ်ကါတခိၣ်အံၤ ဒီးအပူၤန့ၣ်အိၣ်ဝဲဒၣ်ဒီးစုကဝဲၤသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ကဲန့ၣ်ဒီး ဒုးနဲၣ်ပၠးဝဲဒၣ်နးနးပှၤပှၤဒီးကွၢ်ဝဲအံၤ အဝဲအံၤန့ၣ် တၢ်ဂီၤမူသံသိနီၤ ယိၤတဲဝဲဒၣ်စိးစိးလီၤ အဝဲန့ၣ် သံသိဘှဲလီၤ တမ့ၢ်ဝဲဒၣ်ပကွၢ် Netflix ဘၣ်နီၤ တၢ်မ့ၢ်တၢ်တီလၢတၢ်ကစီၣ်မၤသးနီၢ်ကီၢ်ကီၢ်လၢမုၢ်မဆါတနံၤညါအံၤ တၢ်ဒုးတၢ်ယၤန့ၣ်လီၤ. တခါ အဃိသတးန့ၣ်ဒီး ဒ်သိးပတဲန့ၣ်မ့ၢ်နီၤ အဝဲန့ၣ်န့ၣ်ဒီး အံၣ်စရ့လးကဘၣ်ဟဲစိာ်တၢ်အုၣ်ကီၤသး ဒ်သိးလၢတၢ်ထံၣ်ကမၣ်အီၤ တၢ်ပာ်ကမၣ်အီၤသ့ၣ်တဖၣ်န့ၣ်ကပူၤ ဒီးအံၣ်စရ့လးမ့ၢ်ပူၤဒီးအမဲရကၤန့ၣ်ပူၤလီၤ. အံၣ်စရ့လးမ့ၢ်တပူၤဘၣ်ဒီးဃုတၢ်အုၣ်ကီၤသးမ့ၢ်တဘၣ်ဘၣ်ဒ်သိးအတဲဝဲဘၣ်န့ၣ်ဒီး တၢ်လီၤပှဲၤလီၤဃီၤသ့ၣ်တဖၣ်အံၤအဖီခိၣ်န့ၣ်ဒီး တၢ်ဟူးဂဲၤဂီၤအံၤဒ်ဒီး အံၣ်စရ့လးမ့ၢ်ဘၣ်ဒီး အဝဲဒၣ်မ့ၢ်ကမၣ်ဒီး အမဲရကၤန့ၣ်က့ တၢ်ကမၣ်ကလီၤတီခိၣ်က့လီၤမ့ၢ်ဧါ. အဃိသတးန့ၣ်ဒီး ဘၣ်မၤဝဲဒၣ်လီၤတံၢ်လီၤဆဲးဒီးတဘျုးသီလံဝဲန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး အံၣ်စရ့လးတဲဝဲဒၣ်လၢ အသုးမ့ၢ်နီၤ IDF အသုးတဲဝဲဒၣ် ဝဲနုာ်လီၤန့ၣ် ဝဲနုာ်လီၤဒ်သိးလၢ ကပူၤဖျဲးဝဲဒၣ်ဒီးတၢ်ဘၣ်ဟူးဂဲၤဂီၤဝဲဒၣ်ပှၤဟီၣ်ခိၣ်ဖိခွဲးယာ် တၢ်ဘၣ်ဒိဘၣ်ထံးလၢထံဖိကီၢ်ဖိအဂီၢ်န့ၣ် ဝဲနုာ်ဝဲဒၣ်လၢ step by step လၢအိၣ်ဝဲဒၣ်ဒီးအကျဲလၢလီၤတံၢ်လီၤဆဲး တချုးလၢဝဲနုာ်ဘၣ်န့ၣ် ဒုးပလီၢ်ဆိ 45 မံးနံးမ့ၢ်ဧါ 45 မံးနံးန့ၣ် ကဝဲနုာ်လီၤလီၤ. တုၤလၢဝဲနုာ်လီၤဘျီဒ်န့ၣ် တမ့ၢ်လၢဟးခးနါစိၤဟးခးတပျံၤတပျီၤတၢ်စ့ၢ်ကီးဘၣ်နီၤ ဒီးခွဲးစ့ၢ်ကီးဝဲဒၣ်ပှၤဆါ ခွဲးစ့ၢ်ကီးဝဲဒၣ်ကသံၣ်သရၣ်မ့ၢ်ဧါ ဒီးကယဲၢ်မ့ၢ်ပှၤအိၣ်လၢတၢ်ဆါဟံၣ်ပူၤန့ၣ် မ့ၢ်ပှၤဆါ မ့ၢ်ကသံၣ်သရၣ်န့ၣ် အဝဲဒၣ်ဘၣ်ပျးထီၣ်အမဲာ်သၣ်ကိးဂၤဒဲးလီၤနီၤ. နၤန့ၣ်မ့ၢ်နကဲ Hamas အ member ဧါ မ့ၢ်နတကဲဘၣ်နီၤ ကွၢ်ဘၣ်ကလဲၣ်သ့ၣ်ညါဘၣ် ယဲယတယာ်ဘၣ်ဘၣ် နကဲတၢ်ကစီၣ်တဲဝဲဒၣ်ကန့ၣ်မ့ၢ်နီၤ ဘၣ်ယကိးလၢသုဒူၣ်န့ၣ် ယကွၢ်မဲာ်သၣ်တဘ့ၣ်ဃီဘၣ်ယၤလီၤ. ဒီးအဝဲတဲဝဲဒၣ် နၤန့ၣ်မ့ၢ် Hamas member မ့တမ့ၢ်ဧါခွဲးဝဲ ဒီးမ့မ့ၢ်လၢပှၤဆါန့ၣ်ဒီး သုးဝဲဒၣ်လၢတၢ်လီၢ်ဂၤနီၤ သုးဝဲဒၣ်လၢတၢ်လီၢ်ဂၤဒီးလိၣ်ပာ်ဖှိၣ်ဝဲဒၣ် ဒီးပှၤဆါဒီးကသံၣ်သရၣ်သ့ၣ်တဖၣ်န့ၣ် ပာ်ဝဲဒၣ်တၢ်လီၢ်တတီၤလၢအစ့းဘျီန့ၣ် ဝဲနုာ်ဃိဝဲဒၣ်တၢ်နီၤ, ဝဲနုာ်ဃိဝဲဒၣ်ကယဲၢ်မ့ၢ် MIR ရူဧါ ပှၤဒိကွၢ်ဒၣ်မၤရူဧါ, အဝဲဒၣ်မ့ၢ်တၢ်ဆါဟံၣ် အဝဲကသံၣ်သရၣ် office ဧါ မ့ၢ်ဧါ လဲၤအလီၢ် ကယဲၢ်မ့ၢ်တၢ်ဆါဟံၣ်အပူၤန့ၣ် ဝဲနုာ်လီၤဃိဝဲဒီးကွၢ်ဝဲဒၣ်တၢ်တခါတခါဒီး ဒ်သိးပတဲန့ၣ်ဒီး ထံၣ်ဝဲဒၣ် အတခါအံၤန့ၣ် အဝဲအံၤန့ၣ် ထံၣ်အံၤကဒ့ၣ်အဖီလာ်အိၣ်ဝဲဒၣ်ဒီး ဒ်လဲၣ် ကျိခိၣ်သၣ်ဃံကျါန့ၣ်နီၤ အဝဲကျိချံကျါန့ၣ် ဒီးတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဘျီဒ်သိးပတဲန့ၣ်မနုၤလဲၣ် cabinet န့ၣ် တၢ်ကပၤဘံဒိၣ်ဖိကျါန့ၣ်မ့ၢ် အပူၤန့ၣ်အိၣ်စ့ၢ်ကီးဝဲဒၣ်ဒီး ဟါမၢ် အတၢ်ဖိတၢ်လံၤ ကျိချံဧါ မ့ၢ်မနုၤ ကွၢ်လၢ ဒုၣ်ဒါသ့ၣ်တဖၣ်သူဝဲဒၣ်န့ၣ်မ့ၢ်နီၤ အနိၣ်ဧါ မ့ၢ်အစဲးကတိၤတၢ် မနုၤမတၤဒၣ်ကသံၣ်ကသီဒီး အိၣ်ဝဲဒၣ်နီၤ တကီခါဒဲးလီၤ တၢ်ကပီၤတၢ်ပာ်ကထံၣ်လီၤ တၢ်ပူၤဧါ မ့ၢ်လီၢ်မံခၣ်လၢ် နကွၢ်တၢ်တခါအံၤ baby girl, baby girl အဝဲဒၣ် ပှၤဖိသၣ်လီၢ်မံနီၤ ဖီလာ်အိၣ်ဝဲဒၣ်ဒီး ကျိဖးဒိၣ်အချံ ရဲၣ်လီၤဝဲဒၣ်တဖျၢၣ်ဖျၢၣ်ကနးမ့ၢ်ဒီးကူကၤ ဒီးဒ်သိးပတဲန့ၣ်နီၤ အဃိန့ၣ်ဒီး အံၣ်စရ့လးဟဲကၠီးဝဲဒၣ်တၢ်အုၣ်ကီၤ တခါဒီးတခါစုာ်စုာ်အဖီခိၣ်န့ၣ်ဒီး မၤသးဒ်လဲၣ် အဝဲဒၣ် ပှၤကနၣ်တၢ်ကျါန့ၣ် ကနၣ်တၢ်မူနီၢ်အံၤလီၤနီၤ ဘၣ်မနုၤဃိလဲၣ် ဘၣ်တၢ်လၢပှၤကနၣ်တၢ်န့ၣ် နဘၣ်ကနၣ်တၢ်မ့ၢ်ထံထံဒီး နကဘၣ်ဒီနၢ်ယၢ်ပာ်ယၢ်ပာ် အဝဲ တဲဝဲဒၣ်ကဲအံၤ လၢ Hamas ခၢၣ်စးတဂၤတနံၤညါအံၤ တဲလီၤစ့ၢ်ကီးဒၣ်လၢ Lebanon မ့ၢ်နီၤ တဲလီၤစ့ၢ်ကီးဒၣ်လၢ Lebanon ဘျီတဲဝဲဒၣ်ဒ်အံၤ မ့ၢ်အဂီၤအိၣ်ဖဲလဲၣ် ယတထံၣ်လၢၤဘၣ် ယကျီပာ်ဃာ်အဂီၤအိၣ်ဝဲ တဲလီၤဒၣ်လၢ Lebanon ဒီးတဲဝဲဒၣ်ကဲလဲၣ် တဲဝဲဒၣ်ဒ်အံၤနီၤ တဲဝဲဒၣ်လၢ ဒ်သိးမ့ၢ်ကထံၣ်ဧါ IDF နဲၣ်ပၠးပှၤတၢ်မနုၤမတၤ အိၣ်လၢတၢ်ဆါဟံၣ်ပူၤ အိၣ်လၢ MRO အိၣ်လၢမတၤဒ်လဲၣ် တၢ်ယဲၢ်တသ့ၣ်မး အဝဲမ့ၢ်ဝဲဒၣ် Hamas အတၢ်ယၤ တဲဝဲဒၣ်ကဲန့ၣ်မ့ၢ်နီၤ အဖီခိၣ်န့ၣ်ဒီးအဝဲဒၣ် Hamas ခၢၣ်စးတဂၤ တဲလီၤဒၣ်လၢ Lebanon နံၤညါအံၤ တဲဝဲဒၣ်လၢ တၢ်ခဲလၢာ်ခဲဆ့လၢ IDF ဒုးနဲၣ်ဝဲဒၣ်န့ၣ်ဒီး တမ့ၢ်ဝဲဒၣ် Hamas အစုကဝဲၤဘၣ် တဲဝဲဒၣ် မ့ၢ်ဝဲဒၣ်န့ၣ် အဲၣ်ဒိးစံးဝဲဒၣ်အခီပညီန့ၣ် မ့ၢ်ဝဲဒၣ် IDF အသုးသ့ၣ်တဖၣ်န့ၣ် လဲၤရဲၣ်လီၤ လဲၤဆီလီၤဝဲဝံၤကၠီလံ အဲၣ်ဒိးတဲဝဲဒၣ်န့ၣ် လဲၤပာ်လီၤဝဲဒၣ်တခါခါ လဲၤပာ်လီၤဝဲဒၣ်တခါတခါလၢ တနံၤညါဝဲလဲၣ် လဲၤပာ်လီၤဝဲဒၣ်တခါခါဘျီဒီး ဝံၤဘျီမး ခီပညီပကတဲတဘၣ် organize ဝံၤကၠီမးဒီး ပျးထီၣ်အသးဒ်သိးလၢ အဝဲဒၣ်တၢ်ကမၣ်တအိၣ်ဘၣ်တဂ့ၤမ့ၢ်နီၤ ပာ်လီၤဝဲဒၣ်တၢ်ကမၣ်ဆူ Hamas အပူၤန့ၣ်လီၤ. အဃိသတးဒီးတၢ်သ့ၣ်တဖၣ်န့ၣ် တမ့ၢ်ဒၣ်သး Hamas အစုကဝဲၤဘၣ်ဒီး Hamas တအိၣ်ဝဲဒၣ်လၢတၢ်လီၢ်လၢ အံၣ်စရ့လးတဲဝဲဒၣ်တၢ်ဆါဟံၣ်အပူၤ တၢ်ဆါဟံၣ်ဖီလာ် တၢ်ဆါဟံၣ်ကပၤဘၣ်နီၤ Hamas တဲဝဲဒၣ်လၢ ပဝဲဒၣ်န့ၣ် ပဟးဆှဲးဝဲဒၣ် တၢ်ဆါဟံၣ်ဆါဖီသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး လၢန့ၣ်ဒိၣ်ဝဲလၢလဲၤလီၤဃိတၢ်ပူၤအဃိတၢ်မနုၤ နဲၣ်ဝဲဒၣ်တခါခါဒီး နဲၣ်ဝဲဒၣ်အထီးအထါ ဘၣ်လၢန့ၣ်တခီပၤဒီးတဲဝဲဒၣ်လၢ တဲအံၣ်စရ့လးန့ၣ် မၤထီၣ်ဝဲဒၣ် drama ဒီး ဒုးအိၣ်ထီၣ်ဝဲဒၣ်လၢနဲၣ်ပၠးဝဲဒၣ်ဒ်သိးလၢတၢ်ကမၣ်အပူၤလီၤနီၤ အဝဲဒၣ်ပ Hamas မၤအဃိန့ၣ်ဒီး မ့ၢ်မတၤဘၣ်မတၤကမၣ်လၢသုကစၢ်ဆၢတဲာ်အံၤနီၤ အဝဲန့ၣ်ဘၣ်ဃးယၤဘၣ် ဒီးဒ်သိးပတဲန့ၣ် တၢ်ကစီၣ်အီၤဒ်န့ၣ် ပထံၣ်ဘၣ်လီၤလၢ တၢ်ဒုးနဲၣ်ပှၤတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဟဲဝဲဒၣ်ထဲလၢ IDF လီၤ. ဒီး IDF ဝဲန့ၣ်လၢတၢ်ဆါဟံၣ်ပူၤန့ၣ် ပှၤမၤတၢ်ကစီၣ်ဖိလၢအဂၤန့ၣ် တပၣ်ဃုာ်ဘၣ်နီၤ အဝဲသ့ၣ်ကစၢ်ဒိ အဝဲသ့ၣ်ကစၢ်ရဲၣ်ကိးကစၢ်ပျဲလီၤဝဲဒၣ် ဒီး ဟ့ၣ်စ့ၢ်ကီးဝဲဒၣ်တၢ်ကစီၣ်လၢအဂၤမ့ၢ်နီၤ ဟ့ၣ်စ့ၢ်ကီးဝဲဒၣ်တၢ်ကစီၣ်သန့လၢအဂၤဒီးပျဲလီၤ မ့ၢ်တၢ်တမံၤဃီ နာ်က့ပတထံၣ်ဘၣ်လၢပှၤမၤတၢ်ကစီၣ်ဖိသန့န့ၣ် လဲၤဃုာ်ဝဲဒၣ်လၢ အဝဲဒၣ်တၢ်ဟူးတၢ်ဂဲၤအကျါဘၣ်မ့ၢ်နီၤ အဃိနီၤ ပှၤကညီနီၤတဲဝဲဒၣ်လၢ ဒ်သိးလၢကလီၤတံၢ်ဒိၣ်တစဲးဖိန့ၣ် ပျဲလီၤဃုာ်ကွၢ်ဒီးပှၤမၤတၢ်ကစီၣ်ဖိလၢ လဲၤပိာ်ဝဲဒၣ်ပှၤတဒူၣ်ခံမ့ၢ်နီၤ မ့ၢ်အလဲၤမၤမနုၤလဲၤမၤမတၤတၢ်ဆါဟံၣ်ပူၤ ကယဲၢ်မ့ၢ်တၢ်ဒုးပူၤဒ်သိး ကန့ၢ်ဘၣ်ဒၣ်တၢ်ကစီၣ်လီၤတံၢ်လီၤဆဲးမ့ၢ်နီၤ တဘျီတခီၣ်တၢ်ကစီၣ်ဒ်တဲဝဲဒၣ်လၢတဟဲလၢ Hamas ဘၣ် အတဟဲလၢအဝဲဒၣ် BBC ဘၣ် တဟဲလၢ Reuters ဘၣ် တဟဲလၢ ပှၤမၤတၢ်ကစီၣ်ဖိလၢအဂုၤအဂၤဘၣ်မ့ၢ်နီၤ အဃိသတးန့ၣ်ဒီးတဲဝဲဒၣ် ဟဲဒၣ်တခီတၢၤလီၤလၢ IDF လီၤ အဃိန့ၣ် ပှၤအါတဂၤဆိကမိၣ်မ့ၢ်ကလဲၤမ့ၢ်ယါ မ့ၢ်ဘၣ်ဖုးလၢအံၣ်စရ့လးန့ၣ် လဲၤပာ်ဘၣ်ဖုးဝဲဒၣ်တၢ်ရၢန့ၣ်ဒီး ဒိလီၤတၢ်ဂီၤမူလီၤ တဲဝဲက့ဟီ တၢ်လၢနၢ်တပၢၢ်လၢၤဘၣ် နာ်က့ဒီးဒ်သိးပတဲန့ၣ်မ့ၢ်နီၤ တၢ်ကစီၣ်အီၤဒုးတဲဘၣ်ပှၤက့န့ၣ် ပတဲဘၣ်လိာ်သးက့န့ၣ် ဟဲအဲၣ်ထဲယၤတဂ့ၤ သုဆိကမိၣ်လၢအဝဲဒၣ် ယအိၣ်ဃူတၢ်လၢလၢဘၣ်တမ့ၢ်ဘၣ်နီၤ ဟဲတဲက့န့ၣ် ယကနၣ်တမုာ်က့ဘၣ်ယဲ ယတဲဒ်သိးတၢ်ကစီၣ်တဲဝဲလီၤ အန့ၣ်တခါ အဃိန့ၣ်န့ၣ် အဝဲဒၣ်နကထံၣ်ဝဲဒၣ်ဖဲဖဲတခါအံၤလၢတၢ်ဂီၤမူပာ်ဖျါန့ၢ်ပှၤလၢအဝဲဒၣ်အံၣ်စရ့လးအသုး commando လၢပကိးဝဲဒၣ် Sayeret 13 တဖုန့ၣ်မ့ၢ်နီၤ အဝဲလဲၤမၤဝဲဒၣ်တၢ်ဒုးလၢဘၣ်ဃးလၢပီၣ်လဲၣ် Mediterranean Sea လၢအမ့ၢ်ဝဲဒၣ် ချံသန့သ့ၣ်တဖၣ်န့ၣ်လၢအဝဲ Hamas တူၢ်ဝဲဒၣ်လၢဆှၢထီၣ်ဆှၢလီၤဝဲဒၣ်စုကဝဲၤသ့ၣ်တဖၣ်န့ၣ်မ့ၢ်နီၤ နကွၢ် အဝဲသ့ၣ်လဲၤမၤဒီးသ့ဝဲဒၣ်န့ၣ် သ့ဝဲဒၣ်န့ၣ်လၢာ်ဃၣ်ဃၣ်လံနီၤ မ့ၢ်ဘၣ်တဲလၢအဝဲဒၣ်ပီၣ်လဲၣ် Mediterranean Sea လၢအကဲဝဲဒၣ် ချံသန့သ့ၣ်တဖၣ်န့ၣ် လၢအပူၤကွံာ်လၢဘၣ်တၢ်ပၢအီၤဘၣ်တၢ် control လၢ Hamas န့ၣ် ခဲခဲန့ၣ် အံၣ်စရ့လး ပကတဲလဲၣ် သ့ဝဲဒၣ်န့ၣ်ဃၣ်ဃၣ်လံမ့ၢ် တၢ်လီၢ်တခီတခီန့ၣ် ထံဝဲဒၣ်န့ၣ်ကၠီလံ ဒီးခးဝဲဒၣ်ဃိဝဲဒၣ်လီၤပှီၤလီၤဃီၤလံကၠီလံမ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ်နီၤ မၤဝဲဒၣ် ဒီးဒ်သိးပတဲန့ၣ်နီၤ Hamas န့ၣ် တပတုာ်ဘၣ် sorry အံၣ်စရ့လးအသုးတပတုာ်ဘၣ်နီၤ ကဂုာ်ကျဲးစၢးဒုးဒံး ဒီးကဂုာ်ကျဲးစၢး ဃိဒံးတၢ်တုၤလၢ အကဆူးကတ့ၢ်လၢအဖီလာ်ဖီလာ်ဒ်သိးလၢ ကဟဲဒုးနဲၣ်ဖျါထီၣ်ဝဲတၢ်ဖီခိၣ်ဒီတဖျၢၣ်ဒီးတၢ်အုၣ်သးသ့ၣ်တဖၣ်လၢအဝဲသ့ၣ်တဲဝဲဒၣ်န့ၣ် အဝဲဟါမၢ်အိၣ်ဖဲန့ၣ် ဟါမၢ်ပာ်တၢ်မနုၤလဲၣ် ဟါမၢ်မၤကဲလဲၣ်န့ၣ် ကဒုးနဲၣ်ပၠးပှၤန့ၣ်လီၤ. အဃိန့ၣ် နနယပှၤဒီးအိၣ်လၢပဘၣ် keep update အသးတၢ်ကစီၣ်လီၤနီၤ ပကနၣ်ဒီးပကစၢ်ပဲာ်ထံနီၤဖးက့ၤအီၤမ့ၢ်ဧါ အန့ၣ်တခါနီၤ လၢပတဲဘၣ်န့ၣ်လီၤသး ဘီဒ်န့ၣ် ပနၢ်ဟူဘၣ်စ့ၢ်ကီးဝဲဒၣ် တၢ်ကစီၣ်တခါလၢ အဝဲ တၢ်ကစီၣ်တခါလၢ အဝဲပှၤကပျဲလီၤဝဲဒၣ်ပှၤလၢတၢ်ဖီၣ်နၢၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢအဝဲသ့ၣ်အၢၣ်လီၤလီၤသးခံကပၤလၢာ်န့ၣ် လၢ Hamas န့ၣ် ကပျဲလီၤဝဲဒၣ်ပှၤဂၤ 50 လၢအဖီၣ်န့ၢ်ဝဲန့ၣ် 200 ဘျဲၣ်မ့ၢ်နီၤ ဖီၣ်န့ၢ်ဝဲဒၣ်န့ၣ် 200 ဘျဲၣ် 220 ဘျဲၣ်န့ၣ် အဝဲကပျဲလီၤဆိဝဲဒၣ်အဂၤ 50 အဂၤ 50 န့ၣ် မၤဝဲဒၣ်ထဲပိာ်မုၣ်ဒီးဖိသၣ်လီၤ. အဖီၣ်တၢ်န့ၣ် ပၣ်ဒီးဖိသၣ်မ့ၢ်နီၤ အဝဲဒၣ်ပိာ်မုၣ်ဒီးဖိသၣ် ဘျီဒ်န့ၣ်အသိးလီၤဃ့က့ၤဝဲဒၣ် လၢအဝဲဒၣ်ပှၤ Palestine လၢအဝဲဒၣ်ဘၣ်တၢ်ဖီၣ်န့ၢ်အီၤလၢအံၣ်စရ့လးန့ၣ် ဃ့စ့ၢ်ကီးဝဲဒၣ်အဂၤ 50 န့ၣ်လီၤ. အဃိန့ၣ် 50 50 မ့ၢ်နီၤ 50 50 လၢအဝဲဒၣ်အၢၣ်လီၤလီၤသးလၢကပျဲလီၤဝဲဒၣ်န့ၣ်လီၤ. မ်ကဘၣ်ဆံးဖဲလဲၣ်တသီလၢပတသ့ၣ်ညါဘၣ်. အဃိန့ၣ် ကဲလဲၣ်ကဲလဲၣ်ဒီး မ့ၢ်အၢၣ်လီၤလံဘျီဒီး မ့ၢ်ကဲထီၣ်လီၤဒီး ကမ့ၢ်တၢ်သးခုတခါစ့ၢ်ကီးလီၤနီၤ. ကမ့ၢ်ဝဲတၢ်သးခုတဆံးတက့ၢ်ဖိမ့ၢ်နီၤ. ဒီးနမ့ၢ်က့ၤကွၢ်က့ၤတကပၤလၢ Gaza Holocaust နီၤ အဝဲဒၣ် genocide ခဲကနံၣ်န့ၣ်ဒီး ဘၣ်မနုၤဃိလဲၣ် နမ့ၢ်ကွၢ်တၢ်ကစီၣ်သဒ့စးတနီၤနီၤဒ် မ့ၢ်ဟဲလၢကီၢ်လၤသူ ကီၢ်လၤသူသဒ့စးဒီး နကထံၣ်ဘၣ်လီၤထဲအဝဲ လဲၣ် Gaza Holocaust နီၤ တၢ်မၤသံဝဲဒၣ်ပှၤ Palestine ဖိလၢ Gaza ပူၤ ကဲကဲမ့ၢ်ယၤဆူမဲာ်ကဲမဲာ် ဆူဘှဲဘှဲ နာ်က့လၢတတၢတနံၤလၢအဝဲဒၣ် Hamas လဲၤဝဲနုာ်လီၤဝဲဒၣ်ဆူအံၣ်စရ့လးပူၤန့ၣ် တၢ်န့ၣ် အံၣ်စရ့လးမ့ၢ်တနၢၤတၢ်ဘၣ်န့ၣ် အံၣ်စရ့လးနာ်က့န့ၣ် ခဲကဲအတလီၤဆီတ Gaza ဘၣ် Hamas မၤအီၤ အဃိန့ၣ် ခီဖျိလၢအံၣ်စရ့လးန့ၣ် အတဒ်သိးဝဲဒၣ် အဝဲပတဲတ့ၢ်မးလၢ အဝဲအတအီပီအီရီဒီးအတစၢ်ဝဲဘၣ်မ့ၢ်နီၤ အဃိန့ၣ် ပှၤဟဲမၤနၤဒီးနဘၣ်မၤမ့ၢ်ဧါ ဒီးနမၤကဒါခဲခဲန့ၣ် ဒ်သိးပတဲန့ၣ် ပှၤလၢအဘၣ်လီၤဝဲဒၣ်တၢ်ပှ့ၤန့ၣ် မ့ၢ်ဒၣ်သးသမူသ့ၣ်တဖၣ်န့ၣ်လီၤ. ဖိသၣ်ဘ့ဘ့ဖိခဲခဲအံၤနီၤ ပှၤကၠီၤဝ့ၢ်ကၠီၤဝီၤနီၤ အဝဲဒၣ်အံၣ်စရ့လးကဝဲနုာ်ဝဲဒၣ်ဖဲ တၢ်ဆါဟံၣ်တကွဲးန့ၣ်န့ၣ် ပှၤဟံးထီၣ်ဃီဒီးဖိသၣ်ဒူၣ်န့ၣ် ပှၤဘိၣ်ထီၣ်ပှၤစံၣ်ကၠီၤဒီးလၢတၢ်လီၢ်ဂၤတတီၤဘျီ အံၣ်စရ့လးကလဲၤဃိဒီးတၢ်လီၢ်ဒီးဟံးထီၣ်ဒီးဖိသၣ်န့ၣ် ဘၣ်ဟဲက့ၤစံၣ်ကၠီၤဒီးလၢတီၤ နကွၢ်လီၤသးကညီၤညါ ဘ့ဘ့ဒူၣ်န့ၣ် ဟီၣ်ညါကိးကိးက့ၤက့ၤ မ့ၢ်တကၠီၣ်မဲာ်ကၠီၣ်နါဒံးဘၣ်နီၤ အိၣ်ဖျဲၣ်လီၤန့ၣ် ကွၢ်မုၢ်ကွၢ်လါဘၣ်တသ့ၣ်ညါဒံးဘၣ် မုၢ်နၤမုၢ်ဆါ ဟီနီၤ အဃိန့ၣ်ဒီး လီၤသးကညီၤမ့ၢ်ကွၢ်မၤတဘၣ်ဘၣ် ကဲလဲၣ်ကဲလဲၣ်ဟီဒီး အဝဲဟီၣ်ခိၣ်တၢ်ဘၣ်ကွၢ်ဆၢၣ်မဲာ်မ့ၢ်နီၤ အန့ၣ်န့ၣ်တခါ ဒီးပကွၢ်စၢၤဝဲပှၤမ့ၢ်ပျဲလီၤဝဲဒၣ်ပှၤကညီဒီး မ့ၢ်တဲန့ၣ် ဒီးကမ့ၢ်တၢ်သးခုလီၤနီၤ ပှၤ family သ့ၣ်တဖၣ်ဒီး အိၣ်ခိးကွၢ်လၢ်ဝဲဒၣ်နီၤ လၢတၢ်ဖီၣ်သဲးမ့ၢ်ဘၣ်နၤယၤပှၤသ့ၣ်ဒီပုၢ်ဝဲၢ် တၢ်ခါဒီးပမၤတပ့ၢ်ဘၣ်နီၤ အဝဲန့ၣ်တခါ ဘၣ်န့ၣ် ယကတဲဝဲဒၣ် တၢ်ကစီၣ်ပိာ်ထွဲတၢ်ခံ ခံထံၣ်တထံၣ်ဒ်သိးယတဲန့ၣ်နီၤ အဝဲဒၣ်ပကလဲၤဝဲဒၣ်ဆူလၢ တၢ်အိၣ်ဖှိၣ်လၢဘၣ်ဃးလၢအမဲရကၤဒီး တရူးနီၤ အဝဲ Xi Jinping နီၤ တၢ်လၢတရူးန့ၣ် ပယီၤတဲဝဲဒၣ် တရုတ်လူလိမ် မ့ၢ်နီၤ တရုတ်လူလိမ် ဒီး ယမ့ၢ်တဲလၢပှၤကညီကျိာ် ယဲယတဲတရူးလံၣ်မၢ်လီၤ ယဲယတဲလၢအဂၤဘၣ်ဘၣ် တရူးန့ၣ်အလံၣ်မၢ်နီၤ အလံၣ်မၢ် အဝဲကမှံကမှံလံၣ်မၢ်ဘၣ်နီၤ မဲာ်ချံတဖးတၢ်တဖးနာ်က့န့ၣ် ပကတဲလဲၣ် အဝဲ Xi Jinping ထံၣ်လိာ်သးဒီး ပတဲလၢ ထံကီၢ်ဖးဒိၣ်ဖးတုၤနီၤ အဝဲဒၣ်ဒ်သိးလၢတရူးကီၢ် အခိၣ်ကီၢ်ခိၣ်ဒီးအဝဲဒၣ်အမဲရကၤကီၢ်ခိၣ် ထံၣ်လိာ်သးန့ၣ် ပတဲလဲၣ် မ့ၢ်တၢ်လၢ အဂ့ၤလီၤ တၢ်ကီတၢ်ခဲသ့ၣ်တဖၣ်န့ၣ် အဝဲသ့ၣ်ဘှါဝဲဒၣ်ဖဲန့ၣ်မ့ၢ်ဧါ တၢ်တဘၣ်လီၤဖီးဒ့သ့ၣ်တဖၣ်န့ၣ် ဘှါဝဲ ဒီးပနၢ်ဟူဘၣ်လၢတၢ်အဆၢလၢ positive ဟဲထီၣ်ဖးအါညါ positive ဟဲထီၣ်ဖးအါညါနာ်က့ အ negative န့ၣ်အိၣ်ဒံးတၢ်တၢ်လီၤ. ဘၣ်မနုၤအဃိလဲၣ် အဝဲ ထံၣ်လိာ်သးနီၤ ထံၣ်လိာ်သးလၢတၢ်အိၣ်ဖှိၣ် APEC ဒ်သိးပတဲန့ၣ်မ့ၢ်နီၤ APEC တၢ်အိၣ်ဖှိၣ်န့ၣ်ဒီး ကိးဘျီကိးဘျီန့ၣ် တၢ်အိၣ်ဖှိၣ်မ့ၢ်ဘၣ်ဝဲဒၣ် APEC တဘျီဘျီန့ၣ် ဟူထီၣ်သါလီၤမနုၤမနုၤနီၤ တဘျီညါ APEC ဘၣ်ညါဘူၣ်ဘူၣ်ဘီၣ်ဘီၣ်နီၤ တၢ်မၤအီၤဝဲဒၣ် ဘူၣ်ဘူၣ်ဘီၣ်ဘီၣ်လီၤ ဘၣ်ဆၣ်သနာ်က့ဒီး ပကတဲလဲၣ် အိၣ်ဝဲဒၣ်ဒီးတၢ်ဘံၣ်တၢ်ဘၢဂ့ၤမး ဒီးအဝဲသ့ၣ်အိၣ်ဖှိၣ်န့ၣ် ဒ်သိးပတဲန့ၣ် အဝဲ အမဲရကၤဒီးတူၢ်လိာ်ဝဲဒၣ် ဘူးဝဲနီၤ လၢ San Francisco န့ၣ်ဖဲန့ၣ် ဒီးအိၣ်ဖှိၣ်ဝဲဒၣ်တဲဒၣ်န့ၣ် ဒ်သိးပတဲန့ၣ် မဟါဒီးယတဲဝံၤတနီၤလံ ဘၣ်ဆၣ်သနာ်က့ဒီး အဝဲ ခဲကဲတဟါညါအံၤဒီး ယနၢ်ဟူအါထီၣ်တထံၣ်လၢ တထံၣ်ခံထံၣ်မ့ၢ်နီၤ လၢဘၣ်ဃးဝဲဒၣ်လၢ တၢတထံၣ်န့ၣ် အဝဲ ကသံၣ်မူၤဘှီးအိၣ်တခါ လၢအကိးဝဲဒၣ်အမံၤလၢ အဝဲဒၣ် Phytonian န့ၣ် Phytonian နီၤ Phytonian န့ၣ် အကဲဝဲဒၣ်ကသံၣ်ဆဲးအိၣ်လၢဒၣ်စရ့အလိၤ အိၣ်ပှဲၤဒၣ်တဘျီဘျီ တဘိတဘိမ့ၢ်နီၤ အနီၢ်ကီၢ်န့ၣ် တရူးတ့ထီၣ်ဝဲ ဒီးအဝဲဒၣ်ပကတဲလဲၣ် အဝဲဒၣ် export နီၤ ဟးထီၣ်ဝဲဒၣ်ဒီးဟဲ import ဝဲဒၣ်လၢ ပျဲနုာ်ဝဲဒၣ်ဆူအမဲရကၤကီၢ်ပူၤ ဒီးအနီၢ်ကီၢ်ဒီး ပတဲတ့ၢ်မးလၢအတမ့ၢ်တၢ်မူၤတၢ်ဘှီးဘၣ် ဘၣ်ဆၣ်သနာ်က့ မ့ၢ်ဝဲဒၣ်ကသံၣ်ဆဲးတကလုာ်လၢတၢ်သူအီၤလၢတၢ်ဆါဟံၣ်အပူၤလၢ ပှၤကွဲးပှၤကါတၢ်မနုၤမနုၤမ့ၢ်နီၤ ဒီးမၤမံတၢ်သ့ နသူမ့ၢ်အါတလၢန့ၣ် နပျုၢ်ကဲတမံၤမ့ၢ်နီၤ ဘၣ်မနုၤလဲၣ် တၢ်ကသံၣ်ယဲၢ်တရၢန့ၣ် အဝဲပၣ်ဃုာ်ဝဲဒၣ်ဒီး ပကိးဝဲဒၣ် hurricane နီၤ ဘၣ်ဒီးကပံၤဝါအုးသ့ၣ်တဖၣ်န့ၣ် အမျးကယၤအါ ဘၣ်ဆၣ်သနာ်က့ဒီး ဒ်သိးပနၢ်ဟူလီၤဒီပုၢ်ဝဲၢ် တၢ်လၢအမဲရကၤတဘ့ၣ်န့ၣ် အကျီတစဲးဖိနီၤ တၢ်တခါအံၤန့ၣ်နီၤ မ့ၢ်တၢ်မူၤတၢ်ဘှီးဧါ မ့ၢ်မနုၤဧါ မ့ၢ်မတၤသ့ၣ်ညါဘၣ်နီၤ အဝဲ ညီဒိၣ်ဘၣ် အဃိသတးန့ၣ်ဒီး တဲဝဲဒၣ်ပှၤသးစၢ်န့ၣ် တဲဝဲဒၣ် တနံၣ်ဒီးတနံၣ်န့ၣ် 66 မလၤကယၤန့ၣ် ဘၣ်သံဝဲဒၣ်လၢ အဝဲဒၣ် တၢ်အယဲၢ် ကသံၣ် chemical တခါအံၤမ့ၢ်နီၤ ကိးဝဲဒၣ်လၢ fentanyl တခါအံၤန့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ် case ဖးဒိၣ်တခါ လၢအမဲရကၤကဘၣ်မၤလီၤတံၢ်ဝဲဒၣ် ဒီးအဝဲဒၣ်အဖးသနၢၣ် ဘၣ်ဃးတၢ်အကဲဝဲလၢစံးဘှါယ့မ့ၢ်နီၤ ကဲဝဲဒၣ်လၢစံးဘှါယ့ အဃိသတးန့ၣ်ဒီးအဝဲ ဒ်သိးပတဲန့ၣ်နီၤ တၢ်ဂ့ၢ်ကဲန့ၣ်အဃိဒီး အဝဲဒၣ်ခံဂၤအံၤတဲလိာ်သး ကဘၣ်မၤလီၤတံၢ်ဝဲဒၣ်ဘၣ်ဃးလၢကသံၣ်ကသီတၢ်သူတၢ်စွဲသ့ၣ်တဖၣ်အံၤ import နီၤ တ့ထီၣ်ကဲလဲၣ်ကဲလဲၣ်မ့ၢ်နီၤ တဲဝဲယတနၢ်ပၢၢ်အါယံၣ်ဘၣ် ဘၣ်ဃးလၢ chemical အဂ့ၢ်အကျိၤကျါန့ၣ် ပကတဲတ့ၢ်မးလၢ တၢ်ဂ့ၢ်တခါအံၤပၣ်ဃုာ်စ့ၢ်ကီးဝဲဒၣ်န့ၣ်လၢ အဝဲဒၣ် Biden န့ၣ် မၤလီၤတံၢ်ဝဲဒၣ်ဒီး ပကတဲလၢအဖးသနၢၣ်နီၤ အဝဲဒၣ် စံးဘှါယ့မၤသကိးတၢ်ဒီး Xi Jinping န့ၣ်မ့ၢ်နီၤ ဖဲန့ၣ်ဒီး ဒီး Xi Jinping နာ်က့န့ၣ် တဲဝဲဒၣ်လၢဃ့ဝံသးစူၤဝဲဒၣ် ဒီးဃ့ကညးစ့ၢ်ကီးဝဲဒၣ်လၢတၢ်ကဲထီၣ်သးဒီးပှၤအမဲရကၤထံဖိကီၢ်ဖိကဲန့ၣ်နီၤ တဲဝဲဒၣ်ကဲန့ၣ် ဒီးပကတဲလဲၣ် အဝဲအဃိသတးဒီးဃ့ကညးဝဲဒၣ်ဒီးတဲဝဲဒၣ် ဖျါသးလၢဆူမဲာ်ညါန့ၣ် အစံးဘှါယ့ကိးမံၤဒဲးန့ၣ် ကဂ့ၤထီၣ်လီၤနီၤ အဃိဒီးပကတဲတ့ၢ်မးလၢတဲတၢ်သ့ၣ်ဘၣ်မနုၤလၢ APEC တၢ်အိၣ်ဖှိၣ်န့ၣ် ဘၣ်ဃးလၢ economy နီၤ ဘၣ်ဃးအဝဲဒၣ်လၢစံးဘှါယ့အဃိန့ၣ် ကတဲစံးဘှါယ့သ့ၣ်တဖၣ်န့ၣ်လီၤ. ဒီးစံးဘှါယ့သ့ၣ်တဖၣ်န့ၣ် ကဟဲက့ၤကၠီကဒါက့ၤဝဲဒၣ် ဘၣ်လီၢ်ဘၣ်စးဘၣ်မနုၤအဃိလဲၣ် အပူၤကွံာ်တနံၣ်န့ၣ် ပနၢ်ဟူနီၤ မ့ၢ်ဘီလိတၢ်ဂ့ၢ်ဧါဒီး တရူးဘီလိဟဲယူၤဝဲဒၣ်လၢမူကပိာ်လိ ဒီးဘၣ်ဃးဝဲဒၣ်ဒီးအဝဲ Pelosi နီၤ ပကတဲတ့ၢ်မးလၢအမဲရကၤခိၣ်နၢ်ဖးဒိၣ်သၢဂၤတဂၤ လၢအဝဲဒၣ်လဲၤလီၤဝဲဒၣ်ဆူ Taiwan တၢ်သဘံၣ်သဘုၣ်ဘၣ်ဖီခိၣ်န့ၣ် အပူၤကွံာ်တနံၣ်တနံၣ်ဘျဲၣ်န့ၣ် တရူးဒီးအမဲရကၤန့ၣ် ဒီၣ်တဲာ်ဝဲဒၣ်တၢ်ဆဲးကျိးပကိးဝဲဒၣ်လၢ hot line red line တၢ်လၢ hot line red line သ့ၣ်တဖၣ်န့ၣ်န့ၣ် ပှၤသူအီၤလၢခံလၢပျၢၤလံ ဘၣ်ဆၣ်သနာ်က့ဒီး အဝဲဒၣ် အကဲဝဲဒၣ် phone လၢပှၤဆီလီၤဝဲဒၣ် အိၣ်ဝဲဒၣ်ဒ်သိးလၢ ရူပူၤတ့ၢ်ပူၤ ပှၤသူအီၤလၢပျၢၤ မ့ၢ်နီၤ ပှၤကိးလီၤသးလၢ emergency call ဒီး phone သ့ၣ်တဖၣ်န့ၣ် ပှၤသူအီၤဝဲဒၣ်လီၤလီၤဆီဆီလၢ ပကတဲလၢသုးတကိးသုးတၢ်ဆဲးကျိး ယန့ၣ်မ့ၢ်န့ၣ်မ့ၢ်နီၤ ဒီးမ့ၢ်တၢ်လၢအရ့ဒိၣ်မး ဘၣ်မနုၤအဃိလဲၣ် ပမ့ၢ်ကွၢ်ခဲခဲန့ၣ် cell phone အိၣ်မ့ၢ်ဧါ cell phone အိၣ်မ့ၢ်လီၤ နဆဲးလၢ cell phone ဘၣ်ဆၣ်သနာ်က့ cell phone ဒ်န့ၣ် အဝဲသ့ၣ်တပာ်ပနီၣ်ဝဲဒၣ် တမ့ၢ်ဝဲဒၣ်တၢ်ဆဲးကျိးလၢအရ့ဒိၣ်ဘၣ် မ့ၢ်တဲလၢ hotline သ့ၣ်တဖၣ်န့ၣ် ကိးရ့ရ့ရ့အဖီၣ်လီၤန့ၣ် ဘၣ်မနုၤအဃိလဲၣ် နမ့ၢ်ကွၢ်ဒ်သိးတဝဲတၢ်လၢ red carpet, red carpet မ့ၢ်နီၤ carpet လၢအဂီၤန့ၣ် ပှၤလၢအမ့ၢ်ဟးဘၣ်ဒၣ်လၢ red carpet ဒ်သိးလၢ carpet လၢအဂီၤသ့ၣ်တဖၣ်န့ၣ် အဖီခိၣ်မ့ၢ်နီၤ မ့ၢ်ဒၣ်ပှၤမံၤဒိၣ်သၣ်ဒိၣ် ပှၤလၢအရ့ဒိၣ် ပှၤဒိၣ်ခိၣ်ဒိၣ်နၢ်ဒီး ကစီၤလိၣ်ကစီၤပၤမ့ၢ်ဧါ ဒ်န့ၣ်အသိး အဝဲဒၣ် တၢ်လၢပတဲဝဲဒၣ် phone hotline သ့ၣ်တဖၣ်န့ၣ်တက့ၢ်န့ၣ် အဝဲဒၣ်န့ၣ် ကွၢ်တမ့ၢ်တၢ်အစးဘၣ်ဆၣ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်တဘ့ၣ်မ့ၢ်ဆဲးကျိးအသးလၢ hotline န့ၣ် မ့ၢ်ဝဲဒၣ်ထံကီၢ်လၢအဝဲအနာ်န့ၢ်လိာ်သး အမၤဝဲဒၣ်တၢ်ဆဲးကျိးဆဲးကျါဂ့ၤဒီး တၢ်မ့ၢ်ကဲထီၣ်သးတမံၤမံၤန့ၣ် ဆဲးကျိးအသးလၢ hotline ခါန့ၣ်လီၤ. တမ့ၢ်လၢဆှၢလီၤသးလၢ email တမ့ၢ်လၢအဝဲဒၣ်ဆဲးလီၤသးလၢ phone ကိးလီၤသးလၢ Facebook ဒီးနၤယၤပှၤတမ့ၢ်ဘၣ် အဝဲသ့ၣ်န့ၣ်လၢအပတီၢ်ထီမ့ၢ်နီၤ အန့ၣ်တခါလၢပနၢ်ဟူဘၣ် အဝဲဒၣ် ကက့ၤ အပူၤကွံာ်တနံၣ်ဘျဲၣ်န့ၣ် အတၢ်ဒီၣ်တဲာ်ဝဲဒၣ်မ့ၢ်နီၤ ခီဖျိသးပတဲဘီလိတၢ်ဂ့ၢ်ဧါ မ့ၢ် Taiwan အတၢ်ဂ့ၢ်ဧါ မ့ၢ်ဧါ အဖီခိၣ်နီၤ ခဲခဲန့ၣ် အဝဲကက့ၤဆဲးမၤကဒါက့ၤဝဲဒၣ်န့ၣ်လီၤ. အဝဲဒၣ်အဃိန့ၣ်ဒီး Xi Jinping အၢၣ်လီၤဝဲဒၣ်လံ Joe Biden ဒ်သးခုရၣ်နီၤ အဝဲဒၣ် က့ၤကျဲၤတၢ်န့ၣ်တခါဘျုးခါညါနီၤ ဘၣ်ဃးလၢမုၢ်ကျိၤဝဲၤကွာ် ဘၣ်ဃးလၢတၢ်ဆဲးကျိးဆဲးကျါ တၢ်ရ့လိာ်မုာ်လိာ်လၢအတဂ့ၤတဝါသ့ၣ်တဖၣ်န့ၣ် Joe Biden က့ၤမၤဂ့ၤထီၣ်က့ၤန့ၣ် ဂ့ၤထီၣ်တဘျုးခါညါ ခဲခဲန့ၣ် အၢၣ်လီၤလိာ်သး ကမၤဂ့ၤထီၣ်ကမၤဝဲကနး ဒီးဒ်လဲၣ်ဒ်လဲၣ်ဂ့ၤန့ၣ် အကတၢၢ်န့ၣ် Xi Jinping တဲဝဲဒၣ်လၢ တၢ်ဂုၤတၢ်ဂၤဒုးဝဲဒၣ်ယလဲၤတၢ်နၤန့ၢ်ခဲလၢာ်လီၤ. ဒ်သိးပတဲန့ၣ်နီၤ ပီၣ်လဲၣ်မိၢ်ပှၢ် Pacific န့ၣ် ဖးလဲၢ်ဖးထီ လၢအကယၢဝဲဒၣ်လၢ အဝဲဒၣ်အမဲရကၤဒီးအတရူးအဂီၢ်လၢကရှဲလီၤသးလီၤ တလိၣ်အ့ၣ်လိာ်ဝးလိာ်သး လိၣ်လူၢ်လိာ်သးဘၣ်မ့ၢ်ဧါ. အဃိသတးဒီးတၢ်ခါန့ၣ် Xi Jinping တဲဝဲထီဘိလီၤတၢ်ကတိၤထံၣ်န့ၣ် အဃိသတးဒီး ပကဘၣ်မၤတကိးအီၣ်တကိးလဲၤတကိး နချံယချံ နကဘီယူၤကဘီယူၤ နယူၤလၢယယူၤသ့နီၤ Xi Jinping ဒၣ်တၢ်ခဲလၢာ်ခဲဆ့န့ၣ် ယလဲၤတွဲဒၣ်ဒီးနၤသ့နီၤ ယဖီၣ်လီၤစုဒီးနၤသ့ ထဲတမံၤလၢ Taiwan န့ၣ် stay away နီၤ ထဲတမံၤလီၤလၢအဝဲဒၣ် Taiwan တခါန့ၣ်ဒီး Xi Jinping no လီၤ Xi Jinping အၢၣ်လီၤတဘူၣ်ဘၣ်နီၤ Xi Jinping ဒၣ်သးက draw ဝဲဒၣ် line နီၤ သးက draw ဝဲဒၣ် red line လၢ အဝဲ က draw ဝဲဒၣ် red line လီၤတံၢ်လီၤဆဲးလၢ အဝဲဒၣ် Taiwan ဒီးတရူးမ့ၢ်နီၤ ခီပညီန့ၣ် line တဘိန့ၣ် ကစးထီၣ်ဝဲဒၣ်လၢတရူးကီၢ်ဒီးကဝးတရူးဝဲဒၣ် Taiwan န့ၣ်ဒီးကဟဲက့ၤဝဲဒၣ် မ့ၢ်ညါ တၢ်တခါအံၤန့ၣ် ဆူအကိပူၤန့ၣ်နီၤ no အဝဲဒၣ် အမဲရကၤဟဲဝဲနုာ်န့ၢ်ဘၣ် အမဲရကၤဟဲမၤဆူၣ်တန့ၢ်ဘၣ်နီၤ အဝဲန့ၣ်န့ၣ် ဒ်သိးပတဲန့ၣ်ထီဘိလီၤ အဝဲဒၣ် Xi Jinping န့ၣ် ဖဲလၢအဝဲအစိၤတချုးဒ်လၢအသံဘၣ်မ့ၢ်ဂ့ၤ တချုးဒ်လၢအဝဲဒၣ်အဖိအလံၤအသ့ၣ်ညါအသီတစိၤကထီၣ်မ့ၢ်ဒံးဘၣ်န့ၣ် ဖဲအစိၤအံၤလီၤ အဝဲကဟံးက့ၤဝဲဒၣ် Taiwan လီၤနီၤ ကဟံးက့ၤဝဲဒၣ် Taiwan စံးတၢ်န့ၣ် ကမၤက့ၤဝဲဒၣ် two state solution အပိစၢ်ဒ်သိးလၢ အအံၣ်စရ့လးခဲခဲန့ၣ်မ့ၢ်နီၤ အဝဲဒၣ် Palestine ဒီးအံၣ်စရ့လးအိၣ်တပူၤဃီ two state solution ယဲန့ၣ် နာ်က့န့ၣ် အဝဲဒၣ် Taiwan တလီၢ်ကီ two state solution ဘၣ် ဝဲထါဘၣ်လီၢ်ကီၢ်ကစၢ်ကီၢ် လီၢ်ကီၢ်ကစၢ်တၢ်လဲၤလဲၤလီၤနီၤ. အဃိန့ၣ် နမ့ၢ်တဲ two state solution န့ၣ် အရှုံးဒံးတတၢ်လီၤ. အဃိန့ၣ် Taiwan တလီၤကီဝဲဘၣ်. လၢတၢ်ဂ့ၢ်ကီန့ၣ် Taiwan န့ၣ် ဂုာ်ကျဲးစၢးဂုာ်ထူၣ်ဖျဲးထီၣ်သးမ့ၢ်ဧါ, အတအဲၣ်အဝဲသ့ၣ်န့ၣ် လဲၤဝဲဒၣ်လၢ democracy အကျဲ, တလဲၤဝဲဒၣ်လၢ communist အကျဲဘၣ်. အဃိသတးန့ၣ်ဒီးအဝဲ တၢ်ဂ့ၢ်တခါန့ၣ် ဒ်လဲၣ်ဒ်လဲၣ်ဂ့ၤဟီဒုဒီး Xi Jinping န့ၣ် ဖဲလၢအဝဲတသံဒံးဘၣ်တမံၤန့ၣ် အစိၤန့ၣ် အကဟံးက့ၤဝဲဒၣ်တုၤလၢန့ၣ်လီၤ. အဃိန့ၣ်ဒီး အမဲရကၤလဲၤခွံခွါသးဆှၢဃီၤန့ၣ် စုကဝဲၤဆါန့ၣ် Taiwan စုကဝဲၤမ့ၢ် ဆှၢဃီၤချံကဘီမ့ၢ်ဒုးလိတၢ်န့ၣ် အဝဲန့ၣ်န့ၣ် Xi Jinping မၢလီၤထွဲဝဲဒၣ် Joe Biden ကကနနလီၤ. တၢ်ဂုၤတၢ်ဂၤဒီး ယတွဲလီၤယသးနၤသ့ မ့ၢ်တၢ်ဂ့ၢ်တခါန့ၣ်ဒုး stay away လီၤနီၤ, ယက draw န့ၢ်နၤ line မူမူနီၢ်နီၢ် ဒီးနတဘၣ်မၤစိာ်နသးလၢၤဘၣ်. ဒီးလၢလီၤစဲးစဲးခဲခဲအံၤဒီး ပတနၢ်ဟူဝဲဒၣ်လၢ Joe Biden တဲဆၢတၢ်နီတမံၤဘၣ်, ဆိကမိၣ်သးလၢ Joe Biden ကကဲထီၣ်ဝဲဒၣ် homework လၢအဂီၢ်ဒီး ကက့ၤဆိကမိၣ်ဝဲဒၣ် ဒီးကဘၣ်မၤကဲလဲၣ်. ယဆိကမိၣ်သးဒ်တၢ်တခါအံၤဒုးခံဘၣ်ပၢလဲၣ်. ယဆိကမိၣ်သးလၢ Xi Jinping က့ၤပူၤ တၢ်မ့ၢ်ကလဲၣ်ကလဲၣ်န့ၣ် အမဲရကၤလီၤကဒီးလီၤမ့ၢ်နီၤ. ယဆိကမိၣ်လၢအမဲရကၤန့ၣ် ကလီၤကဒီးလၢ Taiwan လီၤ. Taiwan မ့ၢ်ကိးပသူထီၣ်ဘျီန့ၣ် မ့ၢ်လိၣ်ဘၣ်န့ၣ် အဝဲအမဲရကၤ ကပျဲလီၤတၢ်တၢ်ပှၤလီၤနီၤ. လိၣ်မတၤမတၤန့ၣ် အမဲရကၤကဆှၢလီၤတၢ်လီၤ. အဃိန့ၣ်ဒီး တဲတဲက့ၤန့ၣ် အကက့ၤကဒီးလီၢ်လီၢ်လီၤ. ဘၣ်မနုၤအဃိလဲၣ် ဒီယုၢ်ဒီပျဲၤလီၤ. တၢ်လၢတရူးဒီးအမဲရကၤန့ၣ် အကဲအံၤဒီယုၢ်လီၤနီၤ. သးထီၣ်လီၤသးတနံၣ်တလါဂဲၤကျဲၤကျဲၤလၢဘၣ်က့ၤဘၣ်ဂီၢ် က့ၤဘၣ်ဂီၢ်လီၤဒီး အဝဲသးထီၣ် အဝဲတၢ်မ့ၢ်ဆူးထီၣ်လၢသးထီၣ်လီၤဒီးသးလံ ဒီးတဲာ်လီၤဒီးဝဲဒၣ် အတၢ်မၤသကိးသ့ၣ်တဖၣ်န့ၣ် မ့ၢ်အတၢ်ဆဲးကျိးတကၠိၢ်ဖိလီၤဒုး ကဲန့ၢ်လီၤသးလီၤဒုးန့ၣ် အဝဲက့ၤဘၣ်ဂီၢ်ဒီးလံ. အဝဲကဲကဲအံၤလီၤဟီၣ်ခိၣ်နီၤ ဒီပုၢ်ဝဲၢ်ဟီၣ်ခိၣ်ပဘၣ်နၢ်ပၢၢ် အိၣ်ဒၣ်လၢပတဲန့ၢ်လီၤသးတၢ်ကစီၣ်အဘျုးသးမ့ၢ်နီၤ. အဃိန့ၣ်ဒီး တနံၣ်ဘျဲၣ်ဘျဲၣ်တစဲးဖိန့ၣ် အဝဲထံၣ်လိာ်သးလၢပူၤကွံာ်န့ၣ် တဘျီပှၤခံဂၤအံၤ နာ်က့န့ၣ် တတဲဘၣ်တၢ်လီၤတံၢ်လီၤဆဲးဒီးတၢ်အဆၢထီၣ်တဂ့ၤတဝါဘၣ်. နာ်က့ဒီးတဝီညါအံၤန့ၣ် အဝဲထံၣ်လိာ်သးဒီးမၤသးလၢတၢ်ဆၢဒုးဟဲထီၣ်ဝဲဒၣ်လၢအါလၢ positive လီၤနီၤ, မၤဂ့ၤထီၣ်တၢ်ခဲလၢာ်ခဲဆ့, ပကမၤဂ့ၤထီၣ်စံးဘှါအံၤ ကမၤဂ့ၤထီၣ်ကိးမံၤကိးဒဲးလီၤ. ထဲတမံၤလီၤလၢ Taiwan တဘ့ၣ်န့ၣ်လီၤ ပနၢ်ဟူဘၣ်ဝဲဒၣ်လၢ အဝဲဒၣ်တရူးတဲဝဲဒၣ်လၢ တၢ်တခါဒုး မ့ၢ်ဘၣ်သးလဲၤလဲၤသ့ မ့ၢ်ဘၣ်သးလဲၤမၤစၢၤ Taiwan သ့ ပတနၢ်ဟူကဲန့ၣ်ဘၣ်နီၤ, ပနၢ်ဟူလၢ you better stay away လီၤတခါန့ၣ်နီၤ. လၢပတဲလိာ်သးတဟါညါတစဲးတမှဲၤ ဘၣ်မနုၤဃိလၢမဟါကယကွၢ်ဝဲဒၣ် comment ဒီး ပှၤကညီအဲၣ်ဒိးဟဲသ့ၣ်ညါဝဲဒၣ်တစဲးဖိယ့ၢ်မ့ၢ်နီၤ, အဝဲဒၣ်ဘၣ်ဃးလၢ တၢ်ခံဂၤအံၤနီၤ ခိၣ်နၢ်ဖးဒိၣ်ခံဂၤထံၣ်လိာ်သးန့ၣ် ဒီးလၢဂၤဂၤဒ်သိးပတဲန့ၣ် တဲဘၣ်ဃးလၢစံးဘှါယ့အကျိၤသ့ၣ်တဖၣ်န့ၣ် ကမၤဂ့ၤထီၣ်ဒီး တၢ်သ့ၣ်တဖၣ်န့ၣ်လီၤနီၤ, စံးဘှါယ့မ့ၢ်ဂ့ၤထီၣ်န့ၣ် ထံကီၢ်ဒီးလဲၤထီၣ်လဲၤထီလီၤ. ဘၣ်ဆၣ်သနာ်က့ဒီး တၢ်ဒုးတၢ်ယၤမ့ၢ်အိၣ်က့ဒီယုၢ်ဒီပျဲၤဒီး အဝဲကဘၣ်တံာ်တာ်ဝဲဒၣ်စံးဘှါယ့ဒီး တၢ်ပှ့ၤကလံၤဒီးကဒိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤတဟါညါအံၤ ပတဲဘၣ်နီၤသးပှဲၤပှဲၤအံၤနီၤ ယတၢ်ကစီၣ်စှၤဒိၣ်မးနီၤ 27 မံးနံးလီၤ ယကကွၢ်ဝဲဒၣ် comment ကဲ အနီၢ်ကီၢ်န့ၣ် မ်သမူသကိး ယဘၣ်သးဟဲတဲဝဲဒၣ်တၢ်ကစီၣ်တခါ ယကွၢ် မ့ၢ်ယမ့ၢ်တဲမ့ၢ်ပှၤကနၣ်ယၤ ယဘၣ်သးသ့ၣ်ညါဖဲကဲ ယအဲၣ်ဒိးတဲဝဲဒၣ်ခဲကဲကီၢ်ပယီၤတၢ်ဒုးအဂ့ၢ်တစဲးဖိလၢအဘၣ်ဃးဝဲဒၣ်ဒီး ကလုာ်ဒူၣ်သၢဖုလၢ အဒုးဝဲဒၣ် မ့ၢ် online ခဲခဲအံၤ အလဲၤသ့ဝဲဒၣ်ဝ့ၢ်တဆံ ဝ့ၢ်ဖးဒိၣ်တဆံတဖျၢၣ် တၢ်လီၢ်ဟီဒုး အတဲဝဲဒၣ်အတီၤတကယၤဘျဲၣ် ဘၣ်ဆၣ်သနာ်က့လၢအတဲဝဲဒၣ်ဝ့ၢ်ဖးဒိၣ်န့ၣ် မ့ၢ်တဆံတဖျၢၣ်လဲၣ် ယကွၢ်တဘျးမ့ၢ်နီၤ အအိၣ်ဝဲဒၣ်လၢ Shan State တနီၤ အိၣ်ဝဲဒၣ်လၢဖဲလဲၣ် အဝဲဒၣ် state တဘျုးဘ့ၣ်ညါနီၤ ယကွၢ်တၢ်ကစီၣ်ခါအံၤ အဝဲ ကိၢ်သွးရၤမး ခဲခဲ အဝဲတၢ်ကစီၣ်န့ၣ် အါတက့ၢ်ယကွၢ်ဟဲလီၤလီၤ လၢယကွၢ်ညီနုၢ်သ့ၣ်တဖၣ်န့ၣ်မ့ၢ် ယအဲၣ်ဒိးဟဲ share ယအဲၣ်ဒိးဟဲဒုးနဲၣ်ဘၣ်စ့ၢ်ကီးဝဲဒၣ်ဒီးဟီၣ်ခိၣ်ဂီၤလၢ အဝဲဒၣ်ပကသ့ၣ်ညါဘၣ်မ့ၢ်နီၤ အဝဲဒၣ် ခဲခဲန့ၣ် မ့ၢ်အီၤလၢ အတၢ်လီၢ်လၢ အဝဲဒၣ်အသ့ဝဲအပၢဘၣ်ဝဲန့ၣ် အတၢ်လီၤပတီၢ်ပတီၢ် မ့ၢ်ယမ့ၢ်တဲမ့ၢ်ပှၤကနၣ်ယၤဒီး ယတဟဲတဲကြီဝဲဒၣ် ကီၢ်ပယီၤတၢ်ကစီၣ်ဘၣ် မ့ၢ်ယမ့ၢ်တဲဘၣ်မ့ၢ်ကနၣ်ဘၣ်ဒီး တၢ်ဆၢကတီၢ်လၢခီလီၤလီၤလီၤ ပှၤတဲယၤကဲအံၤမ့ၢ် ပှၤတဲယၤလၢ မ့ၢ်တဲ Ukraine Russia ဒီး Ukraine Russia ဒီးယုၢ် မ့ၢ်ခဲခဲန့ၣ် မၤကဒီး အံၣ်စရ့လးဒီး Palestine အံၣ်စရ့လး Palestine ဒီးယုၢ် တၢ်ဂၤဂၤတအိၣ်လၢၤ ဒီးပတဲဘၣ်ဒီးအိၣ်တၢ်တကျါဒီး တၢ်ဒုးအိၣ်တၢ်တကျါန့ၣ်မ့ၢ်ယၤ ဘၣ်တဲလိာ်သးတၢ်တကျါန့ၣ်နီၤ ကဲလဲၣ်ကဲလဲၣ်ဒီး အဝဲဒၣ်ပကထံၣ်လိာ်သးနီၤ.